ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤဝဲဒၣ်အတၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကကအံၤ တဲဝဲဒၣ်လၢ ใช้ไทยเป็นเส้นทางผ่าน ล่อลวงหญิงพม่าไปเป็นเมียชาวจีน ทางการพม่าจับกุมแก๊งค้ามนุษย์คาสนามบินมัณฑะเลย์ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, မ့မ့ၢ်လၢပှၤကညီကျိာ်န့ၣ် တဲဝဲဒၣ်လၢ တၢ်လံၣ်အီၣ်လီအီၣ်ဝဲဒၣ်ပယီၤမုၣ်သ့ၣ်တဖၣ် ဒ်သိးဒီးကလဲၤကဲဝဲတရူးအမါ ဒီးသူဝဲဒၣ်ကီၢ်ကၠီၣ်တဲၣ် မ့ၢ်ဝဲဒၣ်ကျဲ လၢကလဲၤဝဲဒၣ်ဆူတရူးအကီၢ်န့ၣ်လီၤ. အဃိန့ၣ် တဲဝဲဒၣ် ပှၤလၢအလံၣ်အီၣ်လီအီၣ်တၢ်သ့ၣ်တဖၣ်အံၤန့ၣ်ဒီး ဘၣ်တၢ်ဖီၣ်အသူဝဲသ့ၣ်တဖၣ်ချုးဝဲဒၣ် ဖဲမါဒလ့ကဘီယူၤပျီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အခီပညီန့ၣ်ဒီး ပှၤလၢအဟူးဂဲၤထီၣ်တၢ်တဘျီညါအံၤ ပှၤလၢက လံၣ်အီၣ်လီအီၣ် လဲၤဆါအီၣ်ဝဲဒၣ် ပှၤပိာ်မုၣ်လၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤတရူးလီၤ. အသူဝဲသ့ၣ်တဖၣ်န့ၣ်ဒီး ကဟးထီၣ်ဝဲဒၣ်ဖဲမါဒလ့န့ၣ် ဝံၤဘျီန့ၣ်ဒီး ကဟဲစံၣ်လီၤဝဲဒၣ်ဖဲ สุวรรณภูมิ ဘီကီးအဝ့ၢ် ဝံၤဘျီန့ၣ်ဒီး ကလဲၤကဒီးဝဲဒၣ်ဆူတရူးကီၢ်တဘျီကဒီး ဘၣ်ဆၣ်သနာ်က့ တဲဝဲဒၣ်အတၢ်န့ၣ် ဘၣ်တၢ်ဖီၣ်အချုးဖဲမါဒလ့ကဘီယူၤပျီန့ၣ်လီၤ. တၢ်ကစီၣ်န့ၣ် Transborder News ကွဲးလီၤဝဲဒၣ်ဖဲတနံၤညါအံၤ ဖဲ 4 11 2024 န့ၣ်လီၤ. နပှၤမၤဒၣ်ပှၤတအူအံၤ တရူးတဒူၣ်အံၤ တၢ်ဟူးတၢ်ဂဲၤအိၣ်ထဲ အတကျိာ်ဘျုးကျိာ်စှၤဘၣ်လဲၤလဲၤလီၤ. ဟဲအိၣ်လၢယိၤကီၢ်သ့ၣ်တဖၣ်ဒီး ဟးမၤအီၣ်မုၢ်ကျိၤဝဲၤကွာ်တဂ့ၤတဝါ, အိၣ်လၢကီၢ်ပယီၤတကပၤဒီး မၤအီၣ်မုၢ်ကျိၤဝဲၤကွာ်တဂ့ၤတဝါ, အိၣ်လၢ Cambodia ကီၢ်ဒီး မၤအီၣ်မုၢ်ကျိၤဝဲၤကွာ်တဂ့ၤတဝါ, ပှၤသ့ၣ်တဖၣ်န့ၣ် ဒ်သိးဒ်ယသ့ၣ်ညါန့ၣ် တဘၣ်ထွဲဘၣ်ဃးလိာ်သးဒီး အဝဲတရူးအပဒိၣ်ဘၣ်, မ့ၢ်ဒၣ်တရူးပှၤ ကူၣ်ထီၣ်ဖးလီၤ တလိၤတဂီၤဘၣ်ဒူၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Eleven Media Group ပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 3 11 2024 န့ၣ်ဒီး တဲဝဲဒၣ်လၢ ပယီၤပှၤဘၣ်မူဘၣ်ဒါ လၢကဲဝဲဒၣ်တၢ်တြီထီဒါဝဲဒၣ်ပှၤမၤလဲၤမၤကၤ အီၣ်ပှၤကူပှၤကညီသ့ၣ်တဖၣ်န့ၣ် ဖီၣ်ဝဲဒၣ်ချုးတရူးတဂၤ အမံၤဝဲဒၣ်လၢ Gao Fengying ယဖးမ့ၢ်ကမၣ်ဝံသးစူၤ ကဲဝဲဒၣ်တရူး, ဝံၤဘျီန့ၣ်ဒီး ဖီၣ်ဝဲဒၣ်ချုးဒီးပယီၤမုၣ်န့ၣ်သၢဂၤတဲဝဲ, တဲဝဲဒၣ်လၢ หญิงชาวพม่า အခီပညီန့ၣ်ဒီး ကီၢ်ပယီၤမုၣ် မ့ၢ်အကကဲကလုာ်ဒူၣ်အမုၣ်ဧါဒီး ပတဲတသ့ဘၣ်, ဖီၣ်ချုးဝဲဒၣ်တရူးတဂၤအံၤ Gao Fengying ဒီးပှၤကီၢ်ပယီၤမုၣ်သၢဂၤ, တဲဝဲဒၣ်ပှၤလွံၢ်ဂၤအံၤန့ၣ်ဒီး အခိၣ်န့ၣ်လိၤဝဲဒၣ်လၢ ယိၤကီၢ် สุวรรณภูมิ အကဘီယူၤပျီန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် တမ့ၢ်လၢအသူဝဲသ့ၣ်တဖၣ်န့ၣ် ကဟဲစံၣ်လီၤဝဲဒၣ်ဖဲယိၤကီၢ်ဘၣ်, ကဆီတလဲဝဲဒၣ်ကဘီယူၤဖဲယိၤကီၢ်န့ၣ်ဒီး အခိၣ်န့ၣ်လိၤကဒီးဝဲဒၣ်လၢတရူးကီၢ်လီၤ. ခီပညီကဒိးထီၣ်ဝဲဒၣ်ကဘီယူၤ ကလဲၤဝဲဒၣ်လၢတရူးအကီၢ်န့ၣ်လီၤ. ဖဲန့ၣ်ဒီးတဲဝဲဒၣ် ပယီၤပှၤဘၣ်မူဘၣ်ဒါ တၢ်ထီဒါတၢ်တြီဝဲဒၣ်တၢ်မၤလဲၤမၤကၤပှၤကူပှၤကညီသ့ၣ်တဖၣ်အံၤန့ၣ် သမံသမိးဝဲဒၣ်တရူးတဂၤအံၤ ထံၣ်ဘၣ်ဝဲဒၣ်လၢ မၤသးဒ်သိးဒီး ယိၤတဲဝဲ မံဖံရူးမး တၢ်ကမၣ်ဒုးအိၣ်တမံၤ ကွၢ်ဃီၤဝဲဒၣ်အမဲာ်သၣ်နၤဒ်သ့ၣ်ညါဝဲဒၣ် အဃိန့ၣ်ဒီး စးဝဲဒၣ်ဆူၣ်ထီၣ်ဆူၣ်ထီၣ်အါထီၣ်အါထီၣ်ဘျီန့ၣ် အတၢ်ပိာ်ထီၣ်လၢာ်လၢဖဲန့ၣ်ဒီး အဃိသတးဒီးန့ၣ် သ့ၣ်ညါဘၣ်ဝဲဒၣ်တဲဝဲဒၣ်လၢ Gao Fengying တဂၤအံၤန့ၣ် ဒီးပှၤကီၢ်ပယီၤပိာ်မုၣ်ခဲလၢာ်န့ၣ် ပှၤကီၢ်ပယီၤပိာ်မုၣ်သၢဂၤဒီးအဝဲတဂၤန့ၣ်ဒီး တဲဝဲဒၣ်လၢ ကလဲၤဝဲဒၣ်လၢတရူးကီၢ် ဒ်သိးဒီး ကမၢဝဲဒၣ်ကီၢ်ပယီၤမုၣ်သၢဂၤအံၤ လဲၤကဲဝဲဒၣ်တရူးအမါန့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် နီၢ်ကီၢ်န့ၣ် တမ့ၢ်လၢအကဲထီၣ်သးဖဲ မဟါတဟါအံၤဘၣ်, ကဲထီၣ်သးလၢလါ October 24 သီလံ. ဘၣ်တၢ်ဖီၣ်အသူဝဲသ့ၣ်တဖၣ်န့ၣ် ချုးဝဲဒၣ်ဖဲ မါဒလ့ အကဘီယူၤပျီန့ၣ်လီၤ. ဝံၤဘျီန့ၣ် ပယီၤအတၢ်ကစီၣ် Eleven Media Group န့ၣ်ဒီး အဝဲဒၣ်ပာ်ဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ်လၢတၢ်လံၣ်အီၣ်လီအီၣ်ဝဲဒၣ် ပှၤကီၢ်ပယီၤမုၣ်သ့ၣ်တဖၣ်န့ၣ်ဒီး သူဝဲဒၣ် Facebook သူဝဲဒၣ် TikTok လၢကလံၣ်အီၣ်ဝဲဒၣ်ကီၢ်ပယီၤမုၣ်သ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် တုၤမ့ၢ်လၢပှၤဖီၣ်ဝဲဒၣ်ချုး Gao Fengying တဂၤအံၤဝံၤဘျီန့ၣ်ဒီး ပှၤသံကွၢ်သံဒိး အါထီၣ်ကဒီးအီၤန့ၣ်ဒီး ပှၤတဂၤဧၢ, မ့ၢ်ဝဲသံးအလီၢ်ခၢးဝဲဒၣ် ဒုးဃာ်ဝဲဒၣ်ကီၢ်ပယီၤမုၢ်နံၤအိၣ်ဒံး 11 ဂၤဒံးညါ, လၢတၢ်လီၢ်လၢအငါဃာ်ဝဲဒၣ်တတီၤ လၢ ကျဲန့ၣ် ကိးဝဲဒၣ် 64 D အကျဲ, အိၣ်ဝဲဒၣ်လၢဝ့ၢ်ပၠ့ကၠံတကိၣ်, ပၠ့ကၠံတကိၣ် လၢမါဒလ့အတၢ်ပၢတကပၤ, တဲဝဲဒၣ်ပှၤပိာ်မုၣ် 11 ဂၤန့ၣ်ဒီး ဘၣ်တၢ်ဒုးဃာ်အသုဝဲသ့ၣ်တဖၣ် ဒီးပှၤသ့ၣ်တဖၣ်အံၤတလီၤဆီဒီးတၢ်သၢဂၤအံၤဘၣ်, တဲဝဲ ကဘၣ်တၢ်လဲၤဆှၢအီၤလၢတရူးကီၢ်ဒ်သိးဒီး ကလဲၤကဲတရူးအမါစ့ၢ်ကီးန့ၣ်လီၤ. ကိးမံၤကိးစ့ဒ်သိးယတဲတဟိၣ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် ကကအံၤ အဝဲဒၣ်တုၤမ့ၢ်လၢပှၤဖီၣ်ဝဲဒၣ် Gao Fengying တဂၤအံၤဝံၤဘျီန့ၣ် ပှၤသံကွၢ်သမံသမိးအါထီၣ်ကဒီးန့ၣ်ဒီး ပှၤဖီၣ်ချုးအါထီၣ်ကဒီးတဂၤ, အဝဲဒၣ်ပှၤတဂၤဒီးမံၤဝဲဒၣ်လၢမါမါ မ့ၢ်အကဲမတၤတဂၤမုၣ်လဲၣ်ဒုးတဲတဘၣ်ဘၣ်, ทางการพม่ายังขยายผลจับกุมนางมามา တဲဝဲဒၣ်ဖီၣ်ချုးအါထီၣ်ကဒီးဝဲဒၣ် မါမါတဂၤ, ဝံၤဘျီန့ၣ်ဒီး တဲဝဲဒၣ်ပှၤဝဲအံၤ ယိၤကွဲးဝဲဒၣ်လၢ เป็นผู้ดำเนินการจัดส่งหญิงสาวให้ชายจีนอีกด้วย မ့ၢ်ပှၤလၢအသုးကျဲၤတၢ် လၢပှၤပိာ်မုၣ်သ့ၣ်တဖၣ်အံၤ ကလဲၤကဲဝဲဒၣ်တရူးအမါစ့ၢ်ကီး တဲဝဲ, ဝံၤဘျီန့ၣ် ပှၤလၢအပၣ်ဃုာ်ပၣ်ဂီၢ်န့ၣ် ပၣ်ဒံးတဘျုးဂၤညါ လၢတၢ်မၤလဲၤမၤကၤအီၣ်ဝဲဒၣ် ပှၤကီၢ်ပယီၤမုၣ်ဖိသ့ၣ်တဖၣ်အံၤန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် လဲၤငါဃာ်ဝဲဒၣ်တၢးတဖျၢၣ် ဝံၤဘျီန့ၣ် လဲၤဆှၢနုာ်ဝဲဒၣ်ပှၤပိာ်မုၣ်လၢအသုဝဲသ့ၣ်တဖၣ်လဲၤလံၣ်အီၣ်ဝဲဒၣ်န့ၣ် လဲၤပာ်ဝဲဒၣ်လၢတၢးတဖျၢၣ်အံၤန့ၣ်အပူၤ, ဝံၤဘျီန့ၣ်ဒီး တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် သူဝဲဒၣ် online လၢဟးဃုထၢဝဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် လၢအဘၣ်သးဘၣ်သးဘၣ်သးဝဲဒၣ်သ့ၣ်တဖၣ်န့ၣ် ဃုထၢဝဲဒၣ်လၢ online အပူၤ, တုၤမ့ၢ်လၢအသုဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ် ဒ်သိးဒီးအသုဝဲသ့ၣ်တဖၣ်ဘၣ်သးဝံၤဘျီန့ၣ်ဒီး ဟဲပာ်ဝဲဒၣ်လၢဟံၣ်တၢးတဖျၢၣ်အံၤအပူၤ, ဝံၤဘျီန့ၣ် တဲဝဲဒၣ် အိၣ်ဒီးပှၤတနီၤကဒီးလၢသုးကျဲၤန့ၢ်ဝဲဒၣ်ပှၤပိာ်မုၣ်သ့ၣ်တဖၣ်အံၤ အလံာ် အဝဲအလံာ်အလဲၢ် visa သ့ၣ်တဖၣ်မ့ၢ်ဂ့ၤ passport သ့ၣ်တဖၣ်မ့ၢ်ဂ့ၤ လၢကလဲၤဘၣ်ဝဲဒၣ်လၢတရူးကီၢ်, ဝံၤဘျီန့ၣ်ဒီး သုးကျဲၤန့ၢ်စ့ၢ်ကီးဝဲဒၣ် ကီၢ်ပယီၤမုၣ်သ့ၣ်တဖၣ်အံၤန့ၣ် ကိးဝဲဒၣ် visa แต่งงาน visa ဖျီသး visa ဖျီသး လၢပှၤပိာ်မုၣ်အံၤသ့ၣ်တဖၣ်အဂီၢ်စ့ၢ်ကီး တဲဝဲ, အတၢ်န့ၣ်ဒုး ကမၤမူးကမၤနီၣ်တၢ်က့ၤလီၤ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တုၤမ့ၢ်လၢ အဝဲဒၣ် จากการสอบสวนของทางการพม่า တဲဝဲဒၣ်တုၤမ့ၢ်လၢပယီၤအပှၤဘၣ်မူဘၣ်ဒါသ့ၣ်တဖၣ် သမံသမိးကွၢ်ဝဲဒၣ်ဝံၤဘျီန့ၣ် သ့ၣ်ညါဘၣ်ဝဲဒၣ်လၢတဲဝဲ ကွဲးကဒီးဝဲဒၣ်လၢယိၤကျိာ် หญิงสาวกลุ่มดังกล่าวที่ถูกล่อลวงให้เป็นภรรยาชาวจีน ได้ค้นหางานผ่าน Facebook และ TikTok တဲဝဲဒၣ်သ့ၣ်ညါဘၣ်ဝဲဒၣ်လၢပှၤပိာ်မုၣ်သ့ၣ်တဖၣ်အံၤန့ၣ်ဒီး အဝဲဒၣ်မ့ၢ်ပှၤလၢအဟးဃုတၢ်ဖံးတၢ်မၤလၢ Facebook အပူၤ ဒီးလၢ TikTok အပူၤစ့ၢ်ကီးတဲဝဲ. အဃိသတးဒီးန့ၣ်ဒီး လၢခံဘျီန့ၣ်ဒီး ပှၤသ့ၣ်တဖၣ်အံၤ လွဲန့ၢ်ကွဲန့ၢ်အီၤကမ့ၢ်လၢ လဲၤဖံးလဲၤမၤတၢ်လၢတရူးကီၢ်ကကန့ၣ်ဧါသၢ ကတဲဝဲဒၣ်ကကန့ၣ် မ့တမ့ၢ်ဘၣ်ဃီကတဲဝဲဒၣ်လၢတၢ်မၤအိၣ်လၢသုဂီၢ်ဒ်န့ၣ်ဧါသၢ ကတဲဖျါဝဲဒၣ်လၢလဲၤကဲတရူးမးမ့ၢ်ပှၤပျးလဲၣ် တဲတဘၣ်ယံၤဘၣ်နီၤ တၢ်တခါန့ၣ် တဲဝဲဒၣ် ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢအပူၤကွံာ်န့ၣ်ဒုး ပှၤလၢ အဝဲဒၣ်တၢ်ကဒုးလဲၤအီၤလၢကလဲၤကဲဝဲဒၣ်တရူးအမါသ့ၣ်တဖၣ် မ့မ့ၢ်လၢအပူၤကွံာ်န့ၣ် အသုဝဲသ့ၣ်တဖၣ်သူဝဲဒၣ် ထံဆၢကီၢ်ဆၢတဲဝဲ တၢ်ယိၤအဝ့ၢ်သးစူၤ အဝဲဒၣ်ပယီၤဒီးတရူးန့ၣ် တၢ်အကီၢ်ဆၢဘူးတၢ်လီၤသးအကံလိဖးအါညါက့ၤ အဃိသတးဒီးန့ၣ်ဒီး မ့မ့ၢ်လၢညါန့ၣ်ဒုးတဲဝဲဒၣ် အဝဲသူဝဲဒၣ်လၢကီၢ်ဆၢ ဘၣ်ဆၣ်နာ်က့ဒီးခဲခါအံၤခီန့ၣ်ဒီး အဝဲဒၣ်သူက့ၤဝဲဒၣ်လၢယိၤကီၢ်တကပၤ ယဆိကမိၣ်သးကမ့ၢ်လၢ အလဲၤဝဲဒၣ်လၢကီၢ်ဆၢတကပၤတသ့တညီလၢၤဘၣ်န့ၣ် ကလဲၤသးခီဖျိလၢသိၣ်မှံၤ အသုဝဲသ့ၣ်တဖၣ်မၤန့ၢ်ဝဲဒၣ်လီၢ်ကဝီၤလၢအကဲဝဲဒၣ် တရူးဒီးပယီၤအကီၢ်ဆၢသ့ၣ်တဖၣ်လၢာ်ထီၣ်ဃၣ်ဃၣ်အဃိန့ၣ် ကနၣ်ဝဲဒၣ်လဲၤကျဲလၢန့ၣ်တကပၤဒုးတၢ်တညီန့ၢ်အီၤဘၣ် ယဆိကမိၣ် အညီကဒီးလၢယိၤကီၢ်တကပၤအံၤလီၤ. တၢ်ယိၤကီၢ်တဘ့ၣ်ဒၣ်ညီတလၢန့ၣ် ပှၤလံၣ်အီၣ်လီအီၣ်တၢ်လၢ online ပူၤ သူဝဲကၢခိၣ် သူဝဲယိၤကီၢ်ဒီတဘ့ၣ်လဲၤလဲၤ အဃိသတးဒီးန့ၣ် တရူးသ့ၣ်တဖၣ်အံၤတဲဝဲဒၣ်သူစ့ၢ်ကီးဝဲဒၣ်ယိၤကီၢ်အံၤလီၤ. လၢအဝဲဒၣ်လဲၤကွဲဝဲဒၣ်ပိာ်မုၣ်သ့ၣ်တဖၣ်န့ၣ် လၢတရူးအကီၢ်တဲဝဲ မ့မ့ၢ်လၢအပူၤကွံာ်န့ၣ် တဲဝဲဒၣ်ကခ့ၣ်ပိာ်မုၣ်တၢ်ကရၢကရိန့ၣ်ဒီး အဝဲဒၣ်ဟဲထီၣ်ပာ်ဖျါစ့ၢ်ကီးဝဲ တဲဝဲဒၣ်လၢပှၤပိာ်မုၣ်သ့ၣ်တဖၣ်တနီၤ ဘၣ်တၢ်လွဲန့ၢ်ကွဲန့ၢ်အီၤ ဘၣ်တၢ်လံၣ်အီၣ်အီၤ ဒ်သိးဒီး ပှၤကမၤလဲၤမၤကၤအသုဝဲသ့ၣ်တဖၣ်န့ၣ်လီၤ. ဟဲသးခီဖျိလၢတဲဝဲဒၣ်ကီၢ်ပယီၤပူၤန့ၣ်ဒီး ခီဖျိလၢတၢ်ပၢတၢ်ပြးသ့ၣ်တဖၣ် တဘၣ်ဂီၢ်လၢၤဘၣ် အဃိသတးဒီးန့ၣ်ဒီး တၢ်လၢအပိာ်ထွဲထီၣ်အခံန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်ဖှီၣ်ဘၣ်နး ဘၣ်ကီဘၣ်ခဲ အဃိန့ၣ်ဒီးတဲဝဲဒၣ် တၢ်မၤလဲၤမၤကၤဝဲဒၣ် ပှၤသးသမူဒ်အံၤသ့ၣ်တဖၣ်န့ၣ် ပိာ်ထွဲထီၣ်စ့ၢ်ကီးဝဲဒၣ်အခံန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢကခ့ၣ်ကီၢ်န့ၣ်ဒီး တဲဝဲဒၣ်လၢအအိၣ်ဝဲဒၣ်လၢကီၢ်ပယီၤအကလံၤစိးတကပၤ ဘုးတၢ်လီၤအသးဒီးတရူးကီၢ်န့ၣ် မ့ၢ်ဝဲဒၣ်တၢ်လီၢ်တတီၤလၢပှၤမၤလဲၤမၤကၤဝဲဒၣ် တၢ်မၤလဲၤမၤကၤပှၤကူပှၤကညီအသးသမူန့ၣ် အိၣ်အါမး တဲဝဲ ပၣ်ဃုာ်ဒီးပှၤဖိသၣ်သ့ၣ်တဖၣ် ပှၤပိာ်မုၣ်သ့ၣ်တဖၣ် ဘၣ်တၢ်လဲၤဆှၢသုဝဲသ့ၣ်တဖၣ် လၢတရူးအကီၢ် တနီၤနီၤန့ၣ်ဒီး ဘၣ်တၢ်လဲၤမၢန့ၢ်ဆူၣ်အသုဝဲသ့ၣ်တဖၣ်လၢလဲၤဆါလီၤအီၣ်သးအိၣ်က့ၤ တနီၤနီၤန့ၣ်ဒီး ဘၣ်လဲၤမၤတၢ် လၢတၢ်မုာ်တၢ်ပၠီၣ်အလီၢ် လၢကၤရအိၣ်ကံၣ်အလီၢ်ဧါ ဒ်န့ၣ်ဒီးအိၣ်စ့ၢ်ကီးဝဲဒၣ် ဒီးတနီၤန့ၣ် ဒ်သိးလၢတၢ်တဘျီအံၤတဲဝဲဒၣ် ဘၣ်တၢ်လွဲန့ၢ်ကွဲန့ၢ် ဘၣ်တၢ်လံၣ်အသုဝဲသ့ၣ်တဖၣ်လၢကလဲၤကဲဝဲဒၣ် တရူးအမါပၣ်ဃုာ်ဝဲဒၣ်စ့ၢ်ကီး ဒီးတနီၤနီၤန့ၣ် တဲဝဲဒၣ်လၢ လဲၤတုၤလၢတရူးကီၢ်ဘျီဒီး လီၤမၢ်ဖးထီလိၤ မ့ၢ်အသံဧါ မ့ၢ်အမူဧါ ပှၤဆဲးကျိးက့ၤအီၤတန့ၢ်လၢၤဘၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲအါထီၣ်တစဲးဖိ ဘၣ်ဃးဒီးတၢ်ဂ့ၢ်တၢ်ကျိၤယကါအံၤန့ၣ် တမ့ၢ်အကဲထီၣ်သးထဲလၢပယီၤကီၢ်ဘၣ်နၤ လၢယိၤကီၢ်နာ်က့လၢအပူၤကွံာ်အိၣ် ယိၤကိးဝဲဒၣ်လၢအူၣ်ဘူၣ်ဖဲန့ၣ်အဆၢကတီၢ်ခါန့ၣ် ဒ်သိးဒီးတၢ်ကစီၣ်လၢကဲထီၣ်ဃာ်သးအသိးန့ၣ်ဒီး ယသ့ၣ်ညါဘၣ်လၢ တၢ်လၢတရူးန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ အသုဝဲသ့ၣ်တဖၣ် လိၣ်ဘၣ်ထဲဖိပိာ်ခွါလီၤ. အဃိန့ၣ် ဒ်သိးဒီးယသ့ၣ်ညါန့ၣ် ယိၤမုၣ်သ့ၣ်တဖၣ်န့ၣ် ဘၣ်တၢ်ငါအသုဝဲ ဒ်သိးဒီးကဒၢထီၣ်န့ၢ်ဝဲဒၣ်တရူးအဖိ, ကဘၣ်န့ၢ်ထဲလၢအဖိခွါလီၤ တဲဝဲဒၣ်. အဃိသတးဒီးန့ၣ်ဒီးတနီၤနီၤန့ၣ် ပှၤလဲၤဆှၢအီၤလၢတရူးကီၢ် ယန့ၣ်က့လီၤ. ပှၤမၤန့ၢ်အီၤ visa ဒ်သိးဒီးအဝဲဒၣ် တၢ်ကစီၣ်တခါအံၤပာ်ဖျါဝဲဒၣ်န့ၣ်လီၤ visa လၢကဲဝဲ နီၢ်ဒီမါဝၤ visa တၢ်တ့တၢ်ဖျီ visa အဃိသတးန့ၣ်ဒီး မ့မ့ၢ်လၢပှၤတနီၤနီၤအစှၤလီၤ ဒ်သိးဒီးတၢ်ကစီၣ်လၢယသ့ၣ်ညါဘၣ်ယိၤမုၣ်သ့ၣ်တဖၣ်န့ၣ် အစှၤဒိၣ်မးလၢ အလဲၤလၢန့ၣ်တပၤဒီးအမံၤပှၢ်အဲၣ်အီၤန့ၣ်ဒုးအိၣ်ဒုးအိၣ်တနီၤအိၣ်စှၤဒိၣ်မး ဘၣ်ဆၣ်သနာ်က့ပှၤ မ့မ့ၢ်ဒ်သိးဒီးယသ့ၣ်ညါန့ၣ်ဒုးတကဲထီၣ်ဘၣ်နၤ ဒၢထီၣ်န့ၢ်ပှၤဖိတန့ၢ်ပှၤဖိခွါဘၣ်ပှၤတဂၤဧၢ, တၢ်ဝဲန့ၣ်ပှၤတဘၣ်သးဘၣ်, ပှၤဒိပှၤတီအီၤပှၤ တၢ်န့ၣ်တလီၤဆီလိာ်သးဒီးပှၤပာ်ကဲအီၤလၢကဲဝဲဒၣ်စဲးလၢကဒုးကဲထီၣ်ဖိသၣ်ဘၣ်, အဃိသတးဒီးန့ၣ်ဒီး မ့ၢ်န့ၢ်ဖိခွါန့ၣ်ဒုး ပှၤအံးထွဲကွၢ်ထွဲအီၤဂ့ၤ, မ့ၢ်န့ၢ်ဖိပိာ်မုၣ်န့ၣ်ဒုး နတလီၤဆီဒီး နဟ့ၣ်ပှၤလၢအလိၣ်ဘၣ်ဖိခွါသ့ၣ်တဖၣ်န့ၣ် လၢတၢ်အ့ၣ်တၢ်ဆံၣ်ဘၣ်. အဃိသတးဒီးန့ၣ် ပှၤတၢ်တခါန့ၣ် တၢ်ဘၣ်တူတၢ်ပကတဲကလဲၣ်ဃီလဲၣ် နးဒိၣ်မး, တမ့ၢ်တၢ်ဘီၣ်တၢ်ညီဘၣ်. အဃိသတးဒီးန့ၣ် တၢ်နဒၢထီၣ်ဘျီန့ၣ် နကသ့ၣ်ညါ မ့ၢ်ယါ နန့ၢ်ဖိမုၣ် နန့ၢ်ဖိခွါ အဃိသတးဒီးယိၤမုၣ်သနာ်က့ပှၤကအုကကွါရးမး ဘၣ်ဃးဒီး အဝဲဒၣ်တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်န့ၣ် အဃိသတးဒီးန့ၣ် ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ်န့ၣ်ဒီး ယဆိကမိၣ်သးလၢပှၤမ့ၢ်မၢသုလဲၤကဲတရူးအမါ သုကနၣ်ဒီးမုာ်မုာ် သုဆိကမိၣ်သးလၢ သုတၢ်အိၣ်မူကဘီၣ်ထီၣ်ညီထီၣ် တမ့ၢ်တၢ်လိာ်ကွဲဘၣ်ယတဲနၤ မ့မ့ၢ်လၢကလုာ်အဂၤဒီးပတဲတဘၣ်ဘၣ်, မ့ၢ်လီၤဆီဒၣ်တၢ်တရူးတဖုအံၤဒုးပှၤ တဲညီလိၤလိၤလီၤ, မၤသး အတမျိုးတစဲးဖိနၤ လၢအဂ့ၤဝါဒုးအိၣ်ဒုးအိၣ်မး တမ့ၢ်လၢပတဲလၢအအၢခဲလၢာ်ဒုးတမ့ၢ်ဘၣ်, အဂ့ၤဝါဒုးအိၣ်တနီၤ ဘၣ်ဆၣ်သနာ်က့ဒီးဒ်သိးဒီး ပသ့ၣ်ညါအသိးန့ၣ်ဒုး ပှၤအဆင်တပြေကိးဂၤဒဲးဘၣ်, အါတက့ၢ်လၢအဆင်တပြေဘၣ်မး အဃိသတးဒီးန့ၣ် မ့ၢ်ဘၣ် မ့ၢ် ပကတဲဒ်လဲၣ် မ့မ့ၢ်ဘၣ်ဖုးပှၤကူဖိပှၤကညီဖိဒီး သုမ့ၢ်ထံၣ်တၢ်ကစီၣ်တခါအံၤ ယဆိကမိၣ်သးလၢဘၣ်ဟ့ၣ်ပလီၢ်လိာ်သးတစဲးဖိ, အဝဲဒၣ်ယဆိကမိၣ်သးတမ့ၢ်တၢ်လၢအကဲဘျုးကဲဖှိၣ်လၢကဲဆိးဘၣ်, ဂ့ၤကတၢၢ်လၢပဆိလီၤခိၣ်ပမၤအီၣ်ဝဲ ပအဲၣ်ပကစၢ်ကလုာ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤ. မုၢ်လၢ်ကွၢ်စိမံမီၢ်ပျီသီမူခိၣ်ဘီမုၢ်လၢတရူးကီၢ်တဂ့ၤ, တမ့ၢ်တၢ်လၢ အကဲထီၣ်ပာ်ထီထဲန့ၣ်တၢ်ဘၣ် ယဆိကမိၣ်ကန့ၣ် ပာ်ဖျါ ဆိပာ်စၢၤထဲထဲအံၤလီၤ. ဘၣ်ဃးဒီးတၢ် မၤလဲၤမၤကၤ ပှၤပိာ်မုၣ်သ့ၣ်တဖၣ်လၢကလဲၤကဲတရူးအမါအကစီၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.